လၢဟါဒီး 10 နၣ်ရံၣ်အံၤ အဆိကတၢၢ် ယသးခုစံးဘျုးဘၣ်ကစၢ်ယွၤဒိၣ်မး, မ်ပၢ်ကစၢ်ယွၤအမံၤကဒိးဘၣ်တၢ်ပာ်စီဆှံအီၤဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးတဟါညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါယပုၢ်ဝဲၢ်လၢအခိၣ်တီန့ၣ် တဲဝဲဒၣ်လၢ ယီၢ်ယ့ၣ်ၡူးအခီၣ်လီၢ်ဘူးဘူးတံၢ်တံၢ်တက့ၢ်နီၤ. ပမ့ၢ်ပာ်ဖဲ 1 ပ့းတရူး ခိၣ် 2 ဆၢဖိ 21 န့ၣ် တဲဝဲဒၣ်ဒ်အံၤလီၤ. အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိဒီးပာ်လီၤတဲာ်အဒိအတဲာ်ဒ်သိးပကယီၢ်အခီၣ်လီၢ်န့ၣ်လီၤ. ထံသမံကွၢ်လၢနလဲၤဃုအီၣ်တၢ်ဒီးပှၤတဂၤလၢပှၢ်လၢအလီၤဘၣ်ယိၣ်တပှၢ်အပူၤနီၤ, ဒီးနကဘၣ်လဲၤခီဝဲဒၣ်ကပံာ်ကျါနီၤ, ဒီးပှၤလၢနလဲၤပိာ်အခံတဂၤန့ၣ်နီၤ အဝဲမ့ၢ်ပှၤလၢအတၢ်လဲၤခီဖျိအိၣ်အါနီၤ, ဒီးပှၢ်အဝဲန့ၣ် အဝဲနၢၤဝဲဒၣ်ခဲလၢာ်လီၤနီၤ. ဒီးဖဲလၢအဝဲလဲၤတၢ်ခါန့ၣ်နီၤ အဝဲအခီၣ်လီၢ်အိၣ်ထီၣ်လၢကပံာ်ကျါလီၤနီၤ. ဒီးအဝဲလဲၤလၢနမဲာ်ညါအဃိန့ၣ် နတထံၣ်ထွဲလၢၤခံဘၣ်နီၤ. ဘၣ်ဆၣ်သနာ်က့ဂ့ၤ နတပျံၤတၢ်ဘၣ်နီၤ. ခီဖျိလၢအခီၣ်လီၢ်အိၣ်ထီၣ်လၢကပံာ်ကျါအဃိန့ၣ် နလဲၤယီၢ်ဝဲဒၣ်အခီၣ်လီၢ်န့ၣ် ဘူးဘူးတံၢ်တံၢ်န့ၣ် သ့ဝဲဒၣ်န့ၣ်လီၤနီၤ. မုၢ်မဆါတနံၤညါအံၤန့ၣ်နီၤ ဟီၣ်ခိၣ်လၢပအိၣ်ပဆိးလၢအပူၤခဲအံၤန့ၣ်နီၤ လီၤဂာ်ဒ်သိးလၢပှၢ်လၢအလီၤဘၣ်ယိၣ်တပှၢ်န့ၣ်လီၤနီၤ. ခရံာ်ဖိလၢအမ့ၢ်အတီန့ၣ်နီၤ လီၤဂာ်ဒ်သိးလၢ ပှၤလၢအလဲၤဃုအီၣ်တၢ်ဒီးပှၤတဂၤန့ၣ်နီၤ, နလဲၤဃုအီၣ်တၢ်ဒီးပှၤတဂၤန့ၣ် မ့မ့ၢ်လၢ ခီၣ်လီၢ်ဟီဒုန့ၣ်နီၤ ကဲဝဲဒၣ်ယ့ၣ်ၡူးအခီၣ်လီၢ်န့ၣ်လီၤနီၤ. အဃိန့ၣ် ပသးခုစံးဘျုးဘၣ် ပၢ်ကစၢ်ယွၤဒိၣ်မး လၢအဝဲဆှၢလီၤဝဲဒၣ်အဖိခွါယ့ၣ်ၡူးနီၤ, ဒ်သိးလၢအဝဲကဟဲဒုးနဲၣ်ပှၤကျဲလၢအဂ့ၤကတၢၢ်လၢ ဒ်သိးလၢပကယီၢ်ဝဲဒၣ်အခီၣ်လီၢ်ဘူးဘူးတံၢ်တံၢ်ကသ့ဝဲအဂီၢ်န့ၣ်လီၤနီၤ. ဒီး တၢ်လၢပယီၢ်ဝဲဒၣ်ပှၤတဂၤအခီၣ်လီၢ်န့ၣ်နီၤ, အဝဲ လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်ကတိၤလၢအမ့ၢ်ဝဲဒၣ် လဲၤတၢ်ဒီးခီၣ်နီၤ, န့ၣ်တဘျီတခီၣ်န့ၣ် အဝဲလံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤတဂၤမၤတၢ်မနုၤလၢအတၢ်အိၣ်မူပူၤနီၤ. ဘၣ်မနုၤအဃိလဲၣ်န့ၣ်နီၤ 1 မိၤၡ့ခိၣ် 6 ဆၢဖိ 9 န့ၣ်, စီၤနိအၤန့ၣ် မ့ၢ်ပှၤလၢအတီအလိၤအလၢအပှဲၤ ဒီးအဝဲမ့ၢ်ပှၤလၢအလဲၤတၢ်ဒီးယွၤနီၤ, ဒ်ပၢ်ကစၢ်ယွၤမၢအီၤအသိး အဝဲဒိကနၣ်ဝဲနီၤ, ဒီးမၤထွဲဝဲလၢအတၢ်အိၣ်မူပူၤနီၤ, အဝဲမ့ၢ်ပှၤလၢအနာ်ယွၤ အဲၣ်ယွၤ ပျံၤယွၤ, အဃိန့ၣ်နီၤ တၢ်ကီတၢ်ခဲလၢအဟဲဘၣ်အီၤန့ၣ် မၤနၢၤကွံာ်ဝဲဒၣ်န့ၣ်လီၤနီၤ. ဒီး ပှၤတဂၤအိၣ်မူဒ်လဲၣ်န့ၣ်နီၤ, ဘၣ်တၢ်ဒိလီၤအီၤဒ်အမ့ၢ်ဝဲဒၣ်ခီၣ်လီၢ်အသိးလီၤနီၤ. ဘၣ်မနုၤအဃိလဲၣ် ကတိၤဒိခိၣ် 4 ဆၢဖိ 26 တဲဝဲဒၣ်, ကွၢ်ဆိကမိၣ်နခီၣ်အကျဲဒ်သိးနကျဲဧိၤကပိၤခဲလၢာ်ကအိၣ်ကျၢၤတက့ၢ်. ဆူစုထွဲဂ့ၤ ဆူစုစ့ၣ်ဂ့ၤ ဃၣ်နသးတဂ့ၤ, သုးကွံာ်နခီၣ်လၢတၢ်အၢအအိၣ်တက့ၢ်နီၤ. အဃိန့ၣ် ပယီၢ်ဝဲဒၣ်ပှၤတဂၤအခီၣ်လီၢ်န့ၣ်နီၤ, အဲၣ်ဒိးတဲဝဲဒၣ်လၢ ပအိၣ်မူမၤထွဲဝဲဒ်တၢ်လၢအမၤဝဲအသိးနီၤ, အဒိအတဲာ်နီၤ, ပဘၣ်ကွၢ်လိမၤဒိးအဝဲဒၣ်အဒိအတဲာ်န့ၣ်လီၤနီၤ. ဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲနီၤ, ဖဲလၢအဝဲအိၣ်မူဒံးလၢဟီၣ်ခိၣ်ချၢဃံအခါန့ၣ်နီၤ, တၢ်ဂ့ၤတၢ်ဝါလၢအမၤတ့ၢ်ဝဲသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤနီၤ, ပကိးထီၣ်ယၢၤထီၣ်တလၢာ်ဘၣ်နီၤ. အဝဲသ့ၣ်ညါဝဲဒၣ်ပှၤဟီၣ်ခိၣ်ဖိန့ၣ် အတၢ်ဂံၢ်စၢ်ဘါစၢ်နီၤ, အဝဲတဲဝဲဒၣ်လၢ လၢဟီၣ်ခိၣ်အံၤသုကဘၣ်ဖှီၣ်လီၤနီၤ, ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. အဂ့ၢ်ဒ်အံၤ ယမၤနၢၤလံဟီၣ်ခိၣ်လံနီၤ. အဝဲသ့ၣ်ညါဝဲဒၣ်လၢပှၤဟီၣ်ခိၣ်ဖိန့ၣ် အတၢ်ဂံၢ်စၢ်ဘါစၢ်အိၣ်အဃိန့ၣ်နီၤ, အဝဲကွဲဃီၤပှၤဆူအအိၣ်လီၤနီၤ. ဖဲမးသဲခိၣ် 11 ဆၢဖိ 28 တုၤလၢ 30 န့ၣ်နီၤ, တဲဝဲဒၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်ဒီးယကဒုးအိၣ်ဘှံးသုလီၤ. ယဟံးထီၣ်ယနီၣ်ယိာ်ဘိလၢသုလိၤဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ, ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိာ်ဘိမ့ၢ်အညီဒီးယတၢ်ဝံတၢ်ယိးမ့ၢ်အဖှံလီၤနီၤ. တၢ်လၢဟီၣ်ခိၣ်အနီၣ်ယိာ်ဘိန့ၣ် ဃၢဒိၣ်မးဒီပုၢ်ဝဲၢ်နီၤ, ဃၢအုၣ်ယုၢ်လီၤနီၤ. မ့မ့ၢ်လၢယ့ၣ်ၡူးအနီၣ်ယိာ်ဘိန့ၣ် မ့ၢ်နီၣ်ယိာ်ဘိလၢဖှံဖှံဖိလီၤနီၤ. ဘၣ်မနုၤအဃိလဲၣ်န့ၣ်နီၤ, တၢ်လၢနီၣ်ယိာ်ဘိစံးတၢ်န့ၣ်နီၤ, အဲၣ်ဒိးတဲဝဲဒၣ်လၢ ယ့ၣ်ၡူးတဲဝဲဒၣ်လၢနီၤ, ဟံးထီၣ်ယနီၣ်ယိာ်ဘိလၢသုလိၤ, တုၤလၢပဟံးထီၣ်နီၣ်ယိာ်ဘိလီၤဒီး ပဘၣ်မၤတၢ်လီၤမ့ၢ်ဧါ. နီၣ်ယိာ်ဘိစံးတၢ်န့ၣ် ကဲဝဲဒ်သိးလၢပတီထံပယီၤထံနီၤ, ဒီးပပာ်ဝဲဒၣ် ပသူဝဲဒၣ်ထံ ပသူဝဲဒၣ်နီၣ်ယိာ်ဘိလၢပဖံဘၣ်ခိၣ်လိၤနီၤ, ပပာ်ဝဲဒၣ်ထံစဲးဒၢသၣ်လၢပမဲာ်ညါတဖျၢၣ်ဒီးလၢပလီၢ်ခံတဖျၢၣ်နီၤ, ဒီးဖဲလၢပယီၤထီၣ်အဆၢကတီၢ်ဒီးပလဲၤတၢ်အဆၢကတီၢ်ခါန့ၣ်နီၤ, အဝဲမ့ၢ်ဟူးပယီၤပယီၤန့ၣ် အဝဲဃၢညါဃၢအုၣ်ယုၢ်လီၤနီၤ, အကဲဝဲဟီၣ်ခိၣ်နီၣ်ယိာ်ဘိနီၤ. ယ့ၣ်ၡူးတဲဝဲဒၣ်လၢ မ့မ့ၢ်သးနီၣ်ယိာ်ဘိန့ၣ် ဖှံဖှံဖိလီၤနီၤ. ဘၣ်မနုၤအဃိသတးလဲၣ်နီၤ, တၢ်လၢယ့ၣ်ၡူးဟဲလီၤဒီးအမၤဝဲသ့ၣ်တဖၣ်န့ၣ်နီၤ, ကဲဝဲနီၣ်ယိာ်ဘိတခါလီၤနီၤ. ဘၣ်မနုၤအဃိသတးလဲၣ်န့ၣ်နီၤ, ဒ်တၢ်လၢပၢ်ကစၢ်ယွၤမၢအီၤအသိးန့ၣ်နီၤ, အဝဲကဘၣ်ဟဲအုၣ်က့ၤခီၣ်က့ၤပှၤဟီၣ်ခိၣ်ဖိလၢတၢ်ဒဲးဘးအပူၤ, ဒီးအဝဲကဘၣ်မၤဝဲ, ဒီးအဝဲမၤဝဲကဲနီၤ, ဒီးအဝဲမၤမူထီၣ်ပှၤသံနီၤ, မၤဘျါကွံာ်ပှၤဆူးပှၤဆါပှၤက့ပှၤကွဲးနီၤ, ဒီးအဝဲဟးစံၣ်တဲၤတဲလီၤဘီမုၢ်တၢ်သးခုကစီၣ်, ဒီးအဝဲနဲၣ်က့ၤပှၤအကျဲ, ဒီးအဝဲဟ့ၣ်ဂံၢ်ဘါပှၤကညီနီၤ, ဒီးအဝဲပျၢ်ကွံာ်ဝဲဒၣ်ပှၤဟီၣ်ခိၣ်ဖိအတၢ်ကမၣ်အတၢ်ဒဲးဘးကဲ အဝဲမၤတၢ်ဂ့ၤလဲၣ်လဲၣ်လီၤ. အဃိန့ၣ် တၢ်ကီတၢ်ခဲလၢအဂီၢ်န့ၣ် မနုၤမးတအိၣ်ဘၣ်. ဒီးဖဲလၢအဝဲအိၣ်မူဒံးလၢဟီၣ်ခိၣ်ချၢဃံအခါန့ၣ် အဝဲဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်နီၤ, ဒီးတၢ်မၤကွၢ်န့ၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဂ့ၤနီၤ, အဝဲ ကွၢ်လၢပှၤကတဲအီၤ ကွၢ်လၢပှၤကမၤအီၤန့ၣ် အဝဲတမၤဆၢဝဲတၢ်နီတမံၤဘၣ်. ဘၣ်မနုၤအဃိလဲၣ်, အဝဲမ့ၢ်ပှၤလၢအသးစူၤဒီးအသးဆီၣ်လီၤအသးနီၤ, အသးစူၤဒီးအသးဆီၣ်လီၤအသးလၢကျဲဒ်လဲၣ်န့ၣ်နီၤ, အဝဲတဟးအ့ၣ်လိာ်အသးဒီးပှၤကညီဘၣ်နီၤ, ဒီးအဝဲတပာ်ဒ့ၣ်ပာ်ကမၣ်စ့ၢ်ကီးပှၤဟီၣ်ခိၣ်ဖိအတၢ်ကမၣ်ဘၣ်နီၤ, ဒီးအဝဲတသူၣ်ဟ့သးဟ့စ့ၢ်ကီး ပှၤဟီၣ်ခိၣ်ဖိဘၣ်နီၤ, ဒီးအဝဲကွၢ်ဝဲဒၣ်ပှၤဟီၣ်ခိၣ်ဖိန့ၣ်မုာ်နီၤ, ဒီးအဝဲပျၢ်ကွံာ်ဝဲဒၣ်ပှၤဟီၣ်ခိၣ်ဖိအတၢ်ဒဲးဘးတၢ်ကမၣ်န့ၣ် ကဲထီဘိလီၤနီၤ. ဘၣ်မနုၤအဃိလဲၣ်န့ၣ် အဝဲမ့ၢ်ပှၤလၢအသးစူၤဒီးအသးဆီၣ်လီၤအသးနီၤ, ဒီးလၢအဂီၢ်န့ၣ်မ့ၢ်ဝဲဒၣ်တၢ်ဖှံဖှံဖိ ကဲဝဲဒၣ်နီၣ်ယိၤဘိဖှံဖှံဖိလၢအဂီၢ်လီၤနီၤ. အဃိန့ၣ်နီၤ, အဝဲ ယၤနီၤ အဒိယၤ ယသးမ့ၢ်တစူၤဒီးယသးမ့ၢ်တဆီၣ်လီၤယသးဘၣ်န့ၣ်နီၤ ယကဟးအ့ၣ်လိာ်ယသးဒီးပှၤကညီနီၤ, ဒီးယကပာ်ဒ့ၣ်ပာ်ကမၣ်ပှၤကညီ, ဒီးယကွၢ်ပှၤကညီတမုာ်ဘၣ်နီၤ, ဒီးတကးဒံးဘၣ်န့ၣ် ယကသူၣ်ဟ့သးဟ့ဝဲဒၣ်ပှၤကညီ, ဒီးယပျၢ်ကွံာ်ပှၤ ယပုၢ်ယဝဲၢ်သ့ၣ်တဖၣ်အတၢ်ကမၣ်တကဲဘၣ်. လၢယဂီၢ်န့ၣ် တၢ်ဂံၢ်တၢ်ဘါမနုၤမးယတဒိးန့ၢ်ဘၣ်ဘၣ်. အဃိန့ၣ် ကဲထီၣ်ဝဲဒၣ်တၢ်ဝံဃၢယိၤဃၢလၢယဂီၢ်နီၤ, ကဲဝဲဒၣ်နီၣ်ယိၤဘိအဃၢလၢယဂီၢ်လီၤမးနီၤ. မ့မ့ၢ်လၢယ့ၣ်ၡူးဟီဒုးမ့ၢ်ပှၤလၢအသးစူၤဒီးအသးဆီၣ်လီၤသးအဃိန့ၣ်နီၤ တဲဒၣ် တၢ်နီၣ်ယိၤဘိန့ၣ်မ့ၢ်နီၣ်ယိၤဘိလၢအဖှံလီၤနီၤ. အဃိန့ၣ် အဝဲမၢပမၤလိန့ၢ်တၢ်လၢအအိၣ်နီၤ. ဒီးခီဖျိလၢ အဝဲမ့ၢ်ပှၤတဂၤလၢအသးစူၤဒီးအသးဆီၣ်လီၤအသးအဃိန့ၣ်နီၤ, ပမ့ၢ်ဟံးန့ၢ်တၢ်မၤလိလၢအအိၣ်န့ၣ်နီၤ, အဝဲဒ်တၢ်လၢအမၤတ့ၢ်လံဝဲအသိးနီၤ, ပမ့ၢ်ဟံးန့ၢ်တၢ်လၢအအိၣ်န့ၣ်နီၤ, ပကဒိးန့ၢ်ဘၣ်ဝဲဒၣ်တၢ်အိၣ်ဘှံးနီၤ, ဒီးတၢ်သူၣ်ခုသးခု ဒီးတၢ်သူၣ်ဖှံသးညီ ဒီးတၢ်သူၣ်မံသးမုာ်န့ၣ်လီၤနီၤ. ယ့ၣ်ၡူးအတၢ်ကွဲမုာ်အံၤန့ၣ် တမ့ၢ်တၢ်ကလီကလးဘၣ် ဒီပုၢ်ဝဲၢ်နီၤ, ဆိကမိၣ်ကွၢ်မ့ၢ်ထံထံနီၤ, ပမ့ၢ်ဟံးန့ၢ်တၢ်မၤလိလၢအအိၣ်န့ၣ် ပကဒိးန့ၢ်ဘၣ်တၢ်အိၣ်ဘှံးညါနီၤ. လၢဟီၣ်ခိၣ်အံၤန့ၣ် ပဘၣ်လဲၤခီဖျိတၢ်အါမးလီၤနီၤ. တဘျီတခီၣ်န့ၣ် ပကလီၤဘှံးလီၤတီၤ အိၣ်ဝဲလၢတၢ်ဂ့ၢ်အကလုာ်ကလုာ်လီၤနီၤ. အဃိန့ၣ် ယ့ၣ်ၡူးကွဲမုာ်ပှၤနီၤ. အဃိန့ၣ် ပမ့ၢ်ဒိကနၣ်အတၢ်သိၣ်တၢ်သီ အတၢ်မၤလိ ပမ့ၢ်အိၣ်မူထွဲမၤထွဲဒ်အအိၣ်မူဝဲအသိးန့ၣ်နီၤ, ပကဒိးန့ၢ်ဘၣ်တၢ်အိၣ်ဘှံးဂ့ၤလၢပဂီၢ်လီၤနီၤ. ဒီးတချုးဒံးလၢပယီၢ်ဝဲဒၣ်ယ့ၣ်ၡူးအခီၣ်လီၢ်န့ၣ်နီၤ, တၢ်ဆိကတၢၢ်န့ၣ် ပကဘၣ်သ့ၣ်ညါဆိအီၤနီၤ. ဘၣ်မနုၤအဃိလဲၣ်, ဒ်ယိၤဟၣ်အဆၢဒိၣ် 17 အဆၢဖိ 3 န့ၣ် တဲဝဲဒၣ်, ဒီးတၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤယွၤနီၢ်နီၢ်တဂၤဃီဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤနီၤ. ဒ်သိးလၢပကသ့ၣ်ညါထီၣ်ယ့ၣ်ၡူးအဂီၢ်န့ၣ်နီၤ, ကစၢ်ယွၤကတဲာ်ကတီၤန့ၢ်ပှၤလံာ်တၢ်သးခုကစီၣ်လွံၢ်ဘ့ၣ်နီၤ, လၢအမ့ၢ်ဝဲဒၣ် မးသဲ, မၤကူး, လူၤကၣ်, ယိၤဟၣ်နီၤ. လံာ်တၢ်သးခုကစီၣ်လွံၢ်ဘ့ၣ်အံၤန့ၣ်နီၤ, တဲဖျါထီၣ်ဘၣ်ဃးလၢယ့ၣ်ၡူးအတၢ်အိၣ်မူ အဂ့ၢ်အကျိၤနီၤ, အလုၢ်အလၢ်သကဲာ်ပဝးနီၤ, အဝဲဆိကမိၣ်တၢ်ဒ်လဲၣ်, အတၢ်ပာ်သးဒ်လဲၣ်နီၤ, ဒီးတၢ်လၢယ့ၣ်ၡူးမၤဝဲသ့ၣ်တဖၣ် ဒီးယ့ၣ်ၡူး အဝဲ အတၢ်စံၣ်တဲၤတဲလီၤအဂ့ၢ်သ့ၣ်တဖၣ်နီၤ, လံာ်တၢ်သးခုကစီၣ်လွံၢ်ဘ့ၣ်အံၤန့ၣ် တဲဖျါထီၣ်န့ၢ်ပှၤခဲလၢာ်လီၤနီၤ. ဒီးလံာ်တၢ်သးခုကစီၣ်လွံၢ်ဘ့ၣ်အံၤန့ၣ်နီၤ, ကဲဘျုးဝဲဒၣ်လၢ ပှၤဖးတၢ်ဖိသ့ၣ်တဖၣ်အဂီၢ်, ဒီးပှၤလၢအမၤလိတၢ်ဖိသ့ၣ်တဖၣ်အဂီၢ်ဒိၣ်မးလီၤနီၤ. ဘၣ်မနုၤအဃိလဲၣ်, လံာ်တၢ်သးခုကစီၣ်လွံၢ်ဘ့ၣ်န့ၣ် ပာ်ဖျါထီၣ်ဝဲဒၣ် ယ့ၣ်ၡူးအခီၣ်လီၢ်သ့ၣ်တဖၣ်ခဲလၢာ်လီၤနီၤ. အဃိန့ၣ်နီၤ, အဝဲ ပမ့ၢ်ဟံးန့ၢ်တၢ်မၤလိလၢအအိၣ်န့ၣ် ဂ့ၤလၢပတၢ်အိၣ်မူပူၤလီၤနီၤ. ဒီးပမ့ၢ်မၤလိဝဲဒၣ်လံာ်တၢ်သးခုကစီၣ်လွံၢ်ဘ့ၣ်အံၤန့ၣ်နီၤ, ပကသ့ၣ်ညါအါထီၣ်ဝဲဒၣ်ယ့ၣ်ၡူးအဂ့ၢ်န့ၣ် ဂ့ၤဒိၣ်န့ၢ်ဒံးအလီၢ်လံနီၤ. ဒီးတကးဒံးဘၣ်န့ၣ် ပကယီၢ်ဝဲဒၣ်ယ့ၣ်ၡူးအခီၣ်လီၢ်ဘူးဘူးတံၢ်တံၢ်န့ၣ်ကသ့ဝဲဒၣ်န့ၣ်လီၤနီၤ. ဒီးပမ့ၢ်ဒိကနၣ်ဝဲဒၣ်ယ့ၣ်ၡူးအတၢ်သိၣ်တၢ်သီန့ၣ်နီၤ, ပကဒိးန့ၢ်ဘၣ်ဒၣ်တၢ်မူအထူအယိာ်လီၤနီၤ. ဘၣ်မနုၤအဃိလဲၣ်န့ၣ်နီၤ, အဝဲ စီၤနံၤကဒ့မူးလၢအမ့ၢ်ဝဲဒၣ်ပှၤယူဒၤဖိအကီၢ်ဘျီၣ်အဒိၣ်ကတၢၢ်တဂၤန့ၣ်နီၤ, ဘၣ်သူၣ်ဘၣ်သးဝဲဒၣ်ယ့ၣ်ၡူးအတၢ်သိၣ်တၢ်သီဒိၣ်မးနီၤ. အဃိန့ၣ် ယ့ၣ်ၡူးတဲအီၤလၢနီၤ, ပှၤလၢအစူၢ်က့ၤနာ်က့ၤအီၤန့ၣ်နီၤ, ကဒိးန့ၢ်ဘၣ်တၢ်မူအထူအယိာ်လီၤနီၤ. ယိၤဟၣ်ခိၣ် 3 ဆၢဖိ 16 နီၤ, ပကထံၣ်နီၤဖဲန့ၣ်လီၤနီၤ. ဒီးပနာ်ယ့ၣ်ၡူးခီဖျိလၢနီၤ, ပအိၣ်မူမၤထွဲဝဲဒၣ်တၢ်လၢအသိၣ်လိဝဲ ဒီးမၤဝဲသ့ၣ်တဖၣ်နီၤ. ဒီးပမ့ၢ်မၤဒ်န့ၣ်န့ၣ်နီၤ, ပကဒိးန့ၢ်ဘၣ်ဒၣ်တၢ်မူအထူအယိာ်န့ၣ်လီၤနီၤ. ဒီးအဃိန့ၣ် စီၤပ့းတရူးဟ့ၣ်ဂံၢ်ဟ့ၣ်ဘါပှၤလၢနီၤ, ပကဘၣ်ယီၢ်ဝဲဒၣ်ယ့ၣ်ၡူးအခီၣ်လီၢ်ဘူးဘူးတံၢ်တံၢ်န့ၣ်လီၤနီၤ. ပတမ့ၢ်ပှၤလၢပှၤပှဲၤဘၣ်နီၤ. ထီဘိန့ၣ် ပမၤကမၣ်ဘၣ်တၢ်လီၤနီၤ. ဘၣ်ဆၣ်နာ်က့ဂ့ၤ ပမ့ၢ်ဂုာ်ကျဲးစၢးယီၢ်ဝဲဒၣ်ယ့ၣ်ၡူးအခီၣ်လီၢ်ဘူးဘူးတံၢ်တံၢ်န့ၣ်နီၤ, ဒ်တၢ်မၢဖိယိၤဟၣ်တဲဘၣ်ပှၤအသိးလီၤနီၤ, ဖဲယိၤဟၣ်ခိၣ် 2 ဆၢဖိ 6 န့ၣ် တဲဝဲဒၣ်လၢ ပလဲၤတၢ်ဒ်ယ့ၣ်ၡူးအသိးန့ၣ်လီၤနီၤ. အဃိန့ၣ် မ်ပကယီၢ်သကိးယ့ၣ်ၡူးအခီၣ်လီၢ်ဘူးဘူးတံၢ်တံၢ်တက့ၢ်နီၤ. တၢ်အၢတၢ်သီမ့ၢ်အိၣ်ဝးတရံးပှၤဘၣ်ဆၣ်သနာ်က့ဂ့ၤ, ပမ့ၢ်ယီၢ်ဝဲဒၣ်ယ့ၣ်ၡူးအခီၣ်လီၢ်ဘူးဘူးတံၢ်တံၢ်န့ၣ်နီၤ, တၢ်ကီတၢ်ခဲတၢ်အၢတၢ်သီလၢဟဲဘၣ်ပှၤန့ၣ် ပမၤနၢၤကွံာ်အလီၢ်အိၣ်န့ၣ်လီၤ. အဃိန့ၣ် မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤဒိကနၣ်တၢ်ဖိတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.